နံၤလၢအဂ့ၤလီၤ ဒီပုၢ်ဝဲၢ်သ့ၣ်, တနံၤညါအံၤန့ၣ် ယအဲၣ်ဒိးတဲတၢ်ဂ့ၢ်တခါ, ယမ့ၢ်တတဲဝဲဒီးတသ့ဘၣ်, ယတတဲဘၣ်ဒီးယအိၣ်တကဲဘၣ်နၤ, ယမံနာ်က့မံတန့ၢ်ဘၣ်, ဘၣ်ဃးဒီးတၢ်ဂ့ၢ်တခါအံၤန့ၣ်န့ၣ်, ပှၤအါဂၤမၤကမၣ်တၢ်သ့မး, လၢတၢ်ဂ့ၢ်တခါအံၤအဖီခိၣ်န့ၣ်န့ၣ်, ပှၤကမၣ်တ့ၢ်အါဂၤလံ, ပှၤလၢတသ့ၣ်ညါနၢ်ပၢၢ်တၢ်သ့ၣ်တဖၣ် မၤကမၣ်တ့ၢ်အါမးလီၤနီၤ. ခဲခဲန့ၣ်န့ၣ် ယသးရှဲပၠးသု, အဝဲအံၤကွံာ်ဝဲနီၤ, ပကိးလၢကွံာ်တၢ်ဒိၣ်န့ၣ်န့ၣ်, အဝဲန့ၣ်မ့ၢ်ဝဲဒၣ်ကွံာ်, ပှၤကိးလၢကွံာ်တၢ်ဒိၣ်, အဝဲသ့ၣ်တဖၣ်န့ၣ် အိၣ်လၢဝၣ်ကျါ, အိၣ်လၢသ့ၣ်လၣ်အူကျါ, အိၣ်လၢတၢ်ဖီခိၣ်လီၤ. အဝဲသ့ၣ်န့ၣ် အိၣ်ကဆှဲကဆှီလီၤ. ဘၣ်ဆၣ်သနာ်က့န့ၣ်န့ၣ် မ့မ့ၢ်လၢကွံာ်တကျါအံၤဟီန့ၣ်န့ၣ်, အဝဲသ့ၣ်တဖၣ်အတၢ်လဲၤခီဖျိအါတစဲးဧိၤ, တၢ်လဲၤခီဖျိန့ၣ် ကဘၣ်တူၢ်တၢ် ကဘၣ်ဟးဝးထီၣ်ဝးလီၤလၢ တၢ်ကဆံးကဆူးန့ၣ် ထဲလီၤတၢ်နၢအုၣ်နၢဖ့နီၤ, တၢ်ဃုသံဃာ်နၢ်ကျါလီၤနီၤ. နကွၢ်လၢဘ့ၣ်ဒိလီၤတက့ၢ်, အဘ့ၣ်ဟီန့ၣ်န့ၣ်, အကဲဝဲဒၣ်, ဘၣ်မနုၤလဲၣ်န့ၣ် ကွံာ်ခါအံၤန့ၣ်န့ၣ်, ပမ့ၢ်တဲပၠးသုရှဲရှဲန့ၣ် အဝဲဒၣ်န့ၣ်ကဲဒၣ် ကွံာ်ထီၣ်အ့ၣ်မ့ၢ်နီၤ, ကွံာ်ထီၣ်အ့ၣ်လီၤ, ထီၣ်အ့ၣ်အကွံာ်, မ့မ့ၢ်ခါန့ၣ်န့ၣ် လၢပှၤအီၣ်ကွံာ်နီၤ, အဝဲသ့ၣ်တဖၣ်န့ၣ် ခံခါန့ၣ် အတၢ်လီၤဆီတစဲးဖိနီၤ. အဝဲသ့ၣ်အခိၣ်သးဃံဒီးလၢတဖၣ် လၢခါခိၣ်သးဃံန့ၣ် ကွၢ်တစဲးဖိနီၤ, ကပဲာ်ထံနီၤဖးတစဲးဖိ. မ့ၢ်မုၢ်မ့ၢ်ဆ့ဆ့ဒီးဘၣ်ရှဲလီၤ ပြဿနာ, မုၢ်မ့ၢ်ဟါဟါဘၣ်ရှဲလီၤ ပြဿနာလီၤ. လၢ ပြဿနာ ခါအံၤအဃိန့ၣ်န့ၣ် ယဘၣ်ထီၣ်ရူထီၣ်တ့ မၤတသ့လၢၤဘၣ်. ဘၣ်ဃးဒီးကွံာ်နီၤ, ယကတဲပၠးသုဘၣ်ဃးကွံာ်န့ၣ် ခဲကနၣ်လီၤတံၢ်လီၤဆဲး, ကွံာ်ဝၣ်လၣ်နီၤ, အဝဲ ကွံာ်တကလုာ်န့ၣ်န့ၣ် ပှၤအီၣ်ကွံာ်တၢ်ဒိၣ်န့ၣ်န့ၣ်, အဝဲသ့ၣ်အိၣ်လၢသ့ၣ်ခံဝၣ်ခံ, အဝဲသ့ၣ်အဲၣ်တၢ်ကပီၤ, အဲၣ်တၢ်ကဆှဲကဆှီ, အဲၣ်တၢ်နၢမူနၢဆှီလီၤ. အဝဲသ့ၣ်တဖၣ်န့ၣ်န့ၣ် နမူရၣ်, မ့မ့ၢ်လၢ ကွံာ်ကျါအံၤန့ၣ် တဘၣ်မၤဘူးတဂ့ၤဝံသးစူၤ, တဘၣ်လဲၤမၤဘူးတဂ့ၤတၢ်ဖးဒိၣ်တကျါအံၤ, ကွံာ်ထီၣ်အ့ၣ်တကျါအံၤန့ၣ်, အဝဲသ့ၣ်တဖၣ်န့ၣ် လၢအဃိန့ၣ် ယဘၣ်ကီဘၣ်ခဲမ့ၢ်နီၤ, မၤတပ့ၢ်ဘၣ်, ထံလီၤယအိၣ်ကပၤ နမၤတပ့ၢ်လၢၤဘၣ်, နအုၣ်လဲၤလိာ်, အဃိသတးန့ၣ်န့ၣ်, သုမ့ၢ်အီၣ်န့ၣ် သုဘၣ်ခွဲးအီၤဒံး, အဃိသတး ခဲခဲန့ၣ် ယမၤလီၤတံၢ်လီၤဆဲးန့ၢ်သုမ့ၢ်နီၤ, အဝဲန့ၣ် ယပာ်သုအဆၢဖဲအံၤ, ခြီၣ်တခါဒီး orange တခါနီၤ, ပှၤအီၣ်လ့တခါ ပှၤတအီၣ်ဘၣ်လ့တခါ, ပှၤသံကွၢ်ယၤဆူၣ်န့ၣ် အိၣ် ပှၤဖိသၣ်တကျါအံၤ, ဖိသၣ်တကျါ မုၢ်မ့ၢ်ဆဲးဟဲမၤလီၤတံၢ်တံၢ်, စုခါနတဲပသးအီၤဖဲလဲၣ်ခါလဲၣ်တဲ, တဲတမ့ၢ်ဘၣ်, ယတဲပှၤအီၣ်ဝဲလၢ ကွံာ်ဘုန့ၣ်လီၤ, ကွံာ်တၢ်ဒိၣ်ခါန့ၣ်န့ၣ်, အဝဲန့ၣ်တအဲၣ်ဝဲဘၣ်, တတဲဒၣ်တမ့ၢ်ဧါ, တသးတသ့ၣ်ညါဘၣ်, တသးအီၣ်တဲ, လဲၤအီၣ်ဘျီ လဲၤအီၣ်ကမၣ်လ့တခါ, ပဂီၤအူလဲၤပသ့ မၤတသ့လၢၤ, ယတဲတမ့ၢ်ဧါ, သုမ့ၢ်က့ၤလၢခံသုဘၣ်အီၣ်လ့ခါ, ဒီပုၢ်ဒီဝဲၢ်သ့ၣ် မၤလီၤတံၢ်ဂ့ၤနီၤ, မၤလီၤတံၢ်က့ၤလီၤတံၢ်လီၤဆဲးက့ၤနီၤ, တဟါညါယဘၣ်ကဲစံၣ်ညီၣ်ကွီၢ်မး, ယဆၢတဲာ်က့ၤန့ၢ်သုဒ်သိး မ်သုပဲာ်ထံနီၤဖးကဘၣ်နီၤ, ကွံာ်န့ၣ်ပှၤအီၣ်ဝဲလ့ခါ လ့ခါန့ၣ်ပှၤတအီၣ်ဝဲဘၣ်, တၢ်ဘျုးနီၤ. တၢ်ဘျုးဒိၣ်မး, တဟါညါစံးဘျုးက့ၤယပုၢ်သၢဂၤအံၤ, ဒ့ဖိသၢဂၤအံၤ, တၢ်ဘျုးတၢ်ဖှိၣ်ဒိၣ်မးနီၤ, စံးဘျုးသုဒိၣ်မးလၢသုဟဲမၤတံၤမၤသကိးဒီးတံၤတံၤနီၤ, ကစၢ်ယွၤဆိၣ်ဂ့ၤသုနီၤ, တၢ်ဘျုးတၢ်ဖှိၣ်နီၤ, တၢ်ဘျုးတၢ်တၢ်.